ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, အဝဲ တၢ်ဂ့ၢ်တၢ်ကျိၤတခါဒီး အဝဲယအဲၣ်ဒိးတဲပျးသုတၢ်ဂ့ၢ်တၢ်ကျိၤတခါမ့ၢ်နီၤ. တၢ်ဂ့ၢ်တၢ်ကျိၤဒ်တမ့ၢ်တၢ်လၢအလီၤတိၢ်လီၤဆီဘၣ်, လၢပှၤကညီကလုာ်အဂီၢ်ဒ်မ့ၢ်တၢ်လီၤသးအုးဖးဒိၣ်လီၤ. ဒီးမ့ၢ်တၢ်လီၤသးအုးလၢမၤထူရၤလၢအဟ့ၣ်လီၤအသးဖဲမဟါတဟါအဂီၢ်, ဖဲမဟါတဂၤအဂီၢ်န့ၣ်လီၤ. အဝဲန့ၣ်တၢ်ဂ့ၢ်တၢ်တၢတခါ, တၢ်ခံခါတခါန့ၣ် ယအဲၣ်ဒိးတဲဝဲဒၣ်လၢအဝဲန့ၣ်န့ၣ် ကီၢ်ပယီၤအသုး, မ့ၢ်အီၤလဲၣ်အသုး, ခဲန့ၣ် ဆီတလဲကွံာ်ဝဲဒၣ်အခိၣ်အနၢ် လၢဟဲအိၣ်လၢကညီအဟီၣ်ကဝီၤပူၤလံ. အဝဲန့ၣ် အဝဲမ့ၢ်ဝဲဒၣ် ပကတဲလၢ ကညီကီၢ်စဲၣ်ဟီၣ်ကဝီၤ ကီၢ်သူလ့ၤဟီၣ်ကဝီၤန့ၣ် ပယီၤဆီတလဲက့ၤအခိၣ်အနၢ်လံမ့ၢ်နီၤ. အဝဲန့ၣ် တၢ်ကစီၣ်တခါန့ၣ် ကဟံးလၢ BBC အပူၤမ့ၢ်နီၤ. အဝဲန့ၣ်ခံခါတခါ ဒီးဆူမဲာ်ညါတခါန့ၣ် သၢခါတခါန့ၣ် ကလုာ်ဒူၣ်ဖိလၢအတၢ် ကဖီၣ်တၢ်စုကဝဲၤန့ၣ် လီၤဆီဒၣ်တၢ်ပအိၣ် ဒီးအဝဲ KNPP ဒီး KNU န့ၣ် က့ၤစံးဆၢကဒါဝဲဒၣ် မ့ၢ်အီၤလဲၣ် စီၤမ့ထိအတၢ်ကတိၤ ပျၢ်ပျၢ်သါသါ ခီပညီတုၤလီၤတဲာ်တဲာ်ဖျုဖျုန့ၣ်လီၤ. ဆူမဲာ်ညါတခါ အဝဲ ကဆ့ၣ်ကီးတၢ်အိၣ်သး တကဲတမှဲန့ၣ်လီၤ. အဝဲန့ၣ်တၢ်လၢယအဲၣ်ဒိးတဲအီၤလၢတဟါညါအံၤ အကိးတီမ့ၢ်ဝဲဒၣ်တၢ်သ့ၣ်တဖၣ်န့ၣ်လီၤ. ဒီးအဝဲတၢ်လၢယအဲၣ်ဒိးတဲအီၤလၢတဟါညါအံၤဟီန့ၣ် နီၣ်ဂံၢ်တၢတခါန့ၣ် တနံၤညါအံၤန့ၣ် ဘၣ်မနုၤဃိလၢအဝဲန့ၣ်န့ၣ် ကဘီယူၤန့ၣ် လၢသုးက့ယဲၢ်ပူၤန့ၣ် ဘၣ်မနုၤဃိလၢဘၣ်ဟဲဃၣ်တၢ်ဒီနံၤလဲၣ်, ဒီးအဝဲန့ၣ် ဘၣ်ဟဲခးလီၤတၢ် တၢ်လီၢ်တဘျုးတီၤလဲၣ်, ဒီးပကတဲလၢမုၢ်ဟါလီၤမုၢ်ကိၣ်န့ၣ် ဒ်သိးလၢအသံကွၢ်ထးမ့ၢ်ဂ့ၤတၢ်မနုၤန့ၣ် ဟဲခးလီၤတၢ်မ့ၢ်နီၤ, အဝဲန့ၣ်အိၣ်ဝဲဒၣ်န့ၣ်လီၤ. လၢတၢ်ခးလီၤဒ်အဃိသတးန့ၣ်န့ၣ် ဘၣ်မနုၤဃိလၢဘၣ်ခးလီၤဝဲလဲၣ်, ဒီးဘၣ်မနုၤဃိလၢ အဝဲန့ၣ် ပကတဲလဲၣ် ဘၣ်မနုၤဃိလၢဘၣ်ခးလီၤဝဲလဲၣ်, ဒီးဘၣ်မနုၤဃိလၢ ဘၣ်တူၢ်လိာ်အကျိချံပှၤသးလဲၣ်န့ၣ် တၢ်ဂ့ၢ်တၢ်ကျိၤဒ်အိၣ်မး. တၢ်ဂ့ၢ်တၢ်ကျိၤအိၣ်စံးဒၣ်န့ၣ် တၢ်မနုၤလဲၣ်န့ၣ် ဖဲမဟါန့ၣ် ပှၤလဲၤမၤန့ၢ်ဝဲဒၣ်တၢ်လီၢ်ဖဲမဲာ်ခါထၣ်တဖျၢၣ်န့ၣ် မ့ၢ်တၢ်လီၢ်လၢအရ့ဒိၣ်လၢအဝဲသ့ၣ်အဂီၢ်, ဒီးမ့ၢ်တၢ်လီၢ်လၢ ဒ်သိးထံဆၢကီၢ်ဆၢန့ၣ် အတၢ်ဘၣ်ဒိအီၤအဃိသတးန့ၣ်န့ၣ် အခိၣ်အနၢ်ဟ့ၣ်လီၤတၢ်ကလုၢ် တ့ၢ်တ့ၢ်ဖျုဖျုလၢ စခါဝဲန့ၣ် ကဘၣ်မၤဂ့ၤတၢ်အနံၣ်လီၤ, စခါဝဲန့ၣ် တဘၣ်ပျဲပူၤဘၣ်, ဒီးစခါဝဲန့ၣ် ခီပညီပကတဲလဲၣ်နီၤ အဝဲကဘၣ်ထီၣ်ဂ့ၤတၢ်အနံၣ်လီၤမ့ၢ်နီၤ. လၢကထီၣ်ဂ့ၤတၢ်အနံၣ်အဃိသတးန့ၣ်န့ၣ် ခဲအံၤန့ၣ် ပထံၣ်ဘၣ်လၢဖဲအပူၤကွံာ် ဖဲမဟါ တနံၤညါမ့ၢ် မုၢ်ဘၣ်လီၤန့ၣ် ဖဲ အဝဲန့ၣ်န့ၣ် မဲာ်ခါထၣ်န့ၣ် ကဘီယူၤဟဲဆှးတၢ်တဘျုးဂီၤညါ, ဒီးလၢဃိာ်လိာ်ကျိန့ၣ်ဆှးဒီဘိလီၤ, ဒီးလၢအဝဲသံကွၢ်ထးကပူၤပာ်ဖဲန့ၣ် ခးလီၤတၢ်တဘျီ နီၤခးလီၤတၢ်လံ, အဝဲသဝီဖိတဂၤလၢတအဲၣ်ဒိးပာ်ဖျါမံၤန့ၣ် ပာ်ဖျါထီၣ်ဝဲဒၣ်ဒ်န့ၣ်လီၤ. ဒီးအဝဲန့ၣ်န့ၣ် လီၤဆီဒၣ်တၢ်လၢအဝဲမဲာ်ခါထၣ်န့ၣ် လၢပှၤအိၣ်ဝဲဒၣ်လၢကညီ ကၠီၣ်တဲၣ်ကီၢ်န့ၣ် တနၤညါအံၤန့ၣ် အဝဲ ခီပညီပှၤဟ့ၣ်ပလီၢ်လၢ ကဘၣ်အိၣ်လၢတၢ်ပလီၢ်ပဒီပူၤ ဒီးကဘၣ်အိၣ်ကတဲာ်ကတီၤအသးန့ၣ်လီၤ. တဟါညါအံၤန့ၣ်မ့ၢ်ပယီၤကတုၤဂၤတတုၤဂၤန့ၣ် ပတသ့ၣ်ညါဘၣ်, မ့ၢ်တုၤလံဟီန့ၣ် ပတသ့ၣ်ညါလီၤတံၢ်လီၤဆဲးဘၣ်. ဘၣ်မနုၤအဃိ ပဆဲးကျၢဒီးပှၤဘၣ်မူဘၣ်ဒါ, ပဆဲးကျၢဒီးပှၤ ပကတဲလဲၣ် ပှၤဘၣ်မူဘၣ်ဒါဖဲန့ၣ်တန့ၢ်ဘၣ်. နာ်က့န့ၣ် ခီဖျိလၢအဝဲန့ၣ် မ့ၢ်ဒၣ်လၢပဒူဖိသဝီဖိလၢအအိၣ်လၢကၠီၣ်တဲၣ်ကီၢ်သ့ၣ်တဖၣ် တဲဖျါထီၣ်ဝဲအဂ့ၢ်န့ၣ်လီၤ. ဒီးလၢအဝဲန့ၣ်န့ၣ် ပတဲပယီၤလၢအဟဲထီၣ်လၢကျဲလၢဖၣ်ပူၣ်သ့ၣ်တဖၣ်န့ၣ် ခဲအံၤန့ၣ် တၢ်တဲဝဲဒၣ်လၢအဝဲန့ၣ်န့ၣ် သဝီဖိဖဲန့ၣ်တဲလီၤမ့ၢ်နီၤ. အဝဲန့ၣ်တၢ်တဲဒၣ်လၢဆှၢထီၣ်က့ၤအပှၤ 100 လၢဒ်သိးကဟဲမၤန့ၢ်က့ၤဝဲဒၣ် မဲာ်ခါထၣ်စခါအဂီၢ်န့ၣ် အဝဲန့ၣ်န့ၣ် ဆှၢထီၣ်ဝဲဒၣ်အပှၤန့ၣ်လီၤ. ဒီးပကတဲလၢဖဲမုၢ်ဆါန့ၣ် အဝဲကဘီယူၤဟဲတဘျီခံဘျီ ဘၣ်သ့ၣ်သ့ၣ်လၢကမ့ၢ်သ့, ဒီးဟဲဝဲမ့ၢ်တဖျိဘၣ်ဖဲအီၤန့ၣ် ပကတဲတၢ်ဒ်မ့ၢ်ကဲထီၣ်န့ၣ် အဝဲန့ၣ်ကခးဝဲဒၣ်တၢ် အဝဲန့ၣ်ခးဝဲဒၣ်တၢ်န့ၣ်အိၣ်စ့ၢ်ကီးလီၤ. ဒီးပထံၣ်ဘၣ်လၢထံဖိကီၢ်ဖိတနီၤန့ၣ် ဒ်သိးပကတဲလၢ အအိၣ်လၢ အံတူၢ်ထးမ့ၢ်ဂ့ၤ တၢ်မနုၤမ့ၢ်ဂ့ၤန့ၣ် ပဆဲးကျၢလိာ်ပသးဒီး ပနၢ်ဟူဘၣ်လၢတဲဝဲဒၣ်လၢ ခဲန့ၣ်စံးကဘီယူၤတၢ်မနုၤအိၣ်ဝဲဒၣ်န့ၣ်လီၤ. ဒီးတၢ်ဂ့ၢ်တခါန့ၣ် တၢ်လီၢ်တတီၤန့ၣ်မ့ၢ်တၢ်လီၢ်လၢအဘၣ် ဒီးမ့ၢ်စ့ၢ်ကီးတၢ်လီၢ်လၢအရ့ဒိၣ်လၢပယီၤအအိၣ် အဃိသတးန့ၣ်န့ၣ် တၢ်လီၢ်တတီၤန့ၣ်န့ၣ် ပယီၤမ့ၢ်တဟဲက့ၤဆီလီၤဘၣ်သးန့ၣ် စးထီၣ်လၢသိမွဲထၣ်ဒီး တုၤထီတဆီတဆီန့ၣ် ပယီၤန့ၣ် ပကတဲလၢ အတၢ်ဆဲးကျိးတ့ၢ်ဖးဒိၣ်ညါမ့ၢ်နီၤ. အဃိသတးန့ၣ် မ့ၢ်တၢ်လၢအရ့ဒိၣ် ဒီးပမၤဒံးဂၤပမၤတသ့ဘၣ် နာ်က့ ထဲတမံၤ ပကဆၢဂ့ၤဆၢဝါလိာ်ပသးဒီးသ့ၣ်နီၣ်လိာ်သးလၢ တၢ်ထုကဖၣ်အဂ့ၢ်န့ၣ်လီၤ. အဃိသတးန့ၣ် အတၢ်ရဲၣ်တၢ်ကျဲၤအိၣ်လီၤတံၢ်လီၤဆဲးလၢ ကဘၣ်အဲၣ်ထီၣ်က့ၤဝဲတၢ်အနံၤလီၤ. အဃိသတးန့ၣ်န့ၣ် စးထီၣ်အတၢ်ရဲၣ်အကျဲၤလံ လၢအခီၣ်ထံးလံၤလံၤလီၤဒီး ခဲအံၤန့ၣ်ဂ့ၤန့ၣ် တၢ်ဒုးတၢ်ယၤကဲထီၣ်လီၤ. နၢ်ဟူလၢသဝီဖိတဂၤတဲဝဲဒ်န့ၣ် အဃိသတးန့ၣ်န့ၣ် ခဲအံၤန့ၣ်တၢ်ရဲၣ်အကျဲၤအိၣ်လၢ တနံၤညါအံၤ ခဲမနၤ ခဲမုၢ်ဂီၤဒီး ခီပညီန့ၣ်ဟဲလီၤမးနီၤ. အဝဲန့ၣ်န့ၣ် ကမၤဝဲက့ၤမဲာ်ခါထးတၢ်နံၤလီၤ တၢ်ဂ့ၢ်တၢ်ကျိၤလၢပအဲၣ်ဒိးတဲန့ၣ်တၢတခါ ဒီးဆူမဲာ်ညါတခါန့ၣ် တၢ်လၢယအဲၣ်ဒိးတဲန့ၣ်တၢ်မနုၤလဲၣ်န့ၣ် အဝဲ လီၤဆီဒၣ်တၢ်လၢပယီၤ အခိၣ်အနၢ်ခိၣ်နၢ်ဒိၣ်ထီလၢ အအိၣ်ဝဲဒၣ်လၢ ကညီကီၢ်ပူၤ ကီၢ်သူလ့ၤဟီၣ်ကဝီၤပူၤသ့ၣ်တဖၣ်န့ၣ် အဝဲဆီတလဲကွံာ်ဝဲဒၣ်အခိၣ်အနၢ်လၢအဂုၤအဂၤလံ. ဘၣ်မနုၤဃိလၢ အဆီတလဲဝဲဒၣ်အခိၣ်အနၢ်လၢအဂုၤအဂၤလဲၣ်န့ၣ် ခီဖျိလၢအပှၤလၢအဟဲအိၣ်လၢကညီကီၢ်ပူၤသ့ၣ်တဖၣ်န့ၣ် ခီဖျိလၢတၢ်ဘၣ်ဒိဘၣ်ထံးအါ, တၢ်သံတၢ်ပှၢ်အါ, ဒၣ်ဝဲန့ၣ်တၢ်လီၤမုၢ်လီၤမၢ်အါအဃိသတးန့ၣ်န့ၣ် ခဲဆီတလဲကွံာ်ဝဲဒၣ်အခိၣ်အနၢ် အဒိခိၣ်နၢ်တဂၤန့ၣ် အယ့နံဒီး အဝဲသုးမုၢ်သံၣ်ဘိမ့ၢ်ယံာ်ဘျီန့ၣ် ခီဖျိလၢအဝဲန့ၣ်န့ၣ် ကွၢ်ဒီးလီၤသးကညီၤက့ၤ သးကညီၤဝဲက့ၤ ဝဲဒီးကမၢဝဲဒၣ်တံၢ်တံၢ် ကမၢဝဲဒၣ်တံၢ်တံၢ် ကမၢဝဲဒၣ်တျၢ်တျၢ်ယဲန့ၣ် မၢဝဲတဘူၣ်ဘၣ် မၢဝဲအတိၢ်အနၢ်ဝဲ ဒီးမၢဝဲဒၣ်ဒီး ပကတဲ အနၢ်ဝဲမ့ၢ်နီၤ ခီပညီန့ၣ် မၢဝဲဒၣ်ဒီးကဘၣ်သံလီၤ. အဃိသတးန့ၣ်န့ၣ် ပယီၤန့ၣ် ဆီတလဲကွံာ်ဝဲဒၣ်အခိၣ်အနၢ်န့ၣ် ခီဖျိလၢ တမ့ၢ်အပှၤလီၤတံၢ်လီၤဆဲးဘၣ်ဒီး တယ့နံအသးလီၤတံၢ်လီၤဆဲးဘၣ်, တလိၣ်ဘၣ်သံဒၣ်ဝဲ တလိၣ်ဘၣ်မၤဒၣ်ဝဲ, ခီပညီန့ၣ် သံနာ်က့န့ၣ် တအိၣ်ဒၣ်လုၢ်အပှ့ၤဘၣ်, ခီပညီန့ၣ် တသိၣ်ကညီၤသးကညီၤဝဲဘၣ်. အဃိသတးန့ၣ် အဝဲဆီတလဲဝဲဒၣ် အခိၣ်အနၢ် ကနံၣ်နၢ်အဃိသတးန့ၣ် ဆီတလဲဝဲဒၣ်တၢ်ဂ့ၢ်ဝဲန့ၣ်ပာ်န့ၣ်လီၤ. ပထံၣ်ဘၣ်ဒိဖဲဒ်သိးလၢအဝဲန့ၣ်န့ၣ် ထီၣ်ဝဲဒၣ်သ့ၣ်ဘီဘိလ့က့ၤကိးအဆၢကတီၢ်န့ၣ် တချုးလၢအဝဲန့ၣ်ထီၣ်ဝဲန့ၣ်အခါန့ၣ် ပထံၣ်ဘၣ်လၢအပှၤသံ အဃိသတးန့ၣ်န့ၣ် အဝဲဆီတလဲဝဲဒၣ် အခိၣ်အနၢ်ဒ်သိးလၢခီပညီသုတသးကညီၤ အသုးမုၢ်သံၣ်ဘိတဂ့ၤအဂီၢ်ဒီး အဝဲန့ၣ် သုတသးကညီၤသုးမုၢ်သံၣ်ဘိတဂ့ၤအဂီၢ်ဒီး အဝဲန့ၣ်န့ၣ် ခီပညီန့ၣ် ဟဲထီၣ်လၢအသီလီၤန့ၣ် မၢတံၢ်တံၢ်တုၤလၢန့ၣ် အဝဲန့ၣ်အိၣ်လၢစံမၤက့အဖီခိၣ်လီၤ. အဃိသတးန့ၣ် လၢကညီကီၢ်ပူၤန့ၣ် ပထံၣ်ဘၣ်လၢအပှၤသ့ၣ်တဖၣ်သံအါအဃိသတးန့ၣ်န့ၣ် ခဲအံၤန့ၣ် သူဝဲဒၣ်ခိၣ်နၢ်လၢလီၢ်လံၤသ့ၣ်တဖၣ်တန့ၢ်လၢၤဘၣ်အဃိသတးန့ၣ် ကသူဝဲဒၣ်ခိၣ်နၢ်လၢအသီ ဒီးပကတဲလၢက အဝဲ ကမၢသံဝဲဒၣ်မ့ၢ်နီၤ. အဃိသတးန့ၣ်န့ၣ် အဝဲမ့ၢ်တၢ်တခါလၢ BBC ပာ်ဖျါထီၣ်ဝဲဒၣ် နကွဲးဒၣ်အမံၤအသၣ် နာ်က့ဒီး ပတယၢၤဟီၣ်လၢၤဒၣ်အမံၤအသၣ်ဘၣ်, ပမ့ၢ်ယၢၤအမံၤဒီး လၢဂီၤတၢ်ဆၢကတီၢ်လီၤ. နာ်က့ဒီး ပကတဲလိာ်ပသးလၢအဝဲန့ၣ် အတၢ်မၤတၢ်ဟူးရဲၣ်ကျဲၤန့ၣ်လီၤ. ဒီးဆူမဲာ်ညါတခါ အဝဲန့ၣ်န့ၣ် ဖဲ နေပြည်တော် လၢမ့ၢ်အီၤလဲၤမၤဝဲဒၣ်သုးမုၢ်ဒိၣ်အမုၢ်နံၤ 78 ဝီတဝီ အဝဲန့ၣ်ပှဲၤထီၣ်ဝဲဒၣ်န့ၣ် တဲဝဲဒၣ်ဒ်လဲၣ်န့ၣ် ကယဲၢ်မုၢ်ကလုာ်ဒူၣ်ဖိမ့ၢ်ဂ့ၤ ကယဲၢ်မုၢ်အဝဲန့ၣ် ပှၤလၢထီဒါသ့ၣ်တဖၣ်န့ၣ် ကဟံးထီၣ်ဝဲဒၣ် အဂ့ၢ်အပီ အဂ့ၢ်အကျိၤလီၤတံၢ်လီၤဆဲးဒီး ကမၤဟးဂီၤ ကမၤသဘှံးဝဲဒၣ် တုၤလီၤတီၤလီၤ ခီပညီန့ၣ် ပကတဲလၢတ့ၢ်တ့ၢ်ဖျုဖျုမ့ၢ်နီၤ. လၢတၢ်မၤဒ်န့ၣ်အဃိသတးန့ၣ်န့ၣ် KNU အနဲၣ်ရွဲၣ်တဃဲ KNU အနဲၣ်ရွဲၣ်တဃဲတၢ ပဒိၣ်ဆၢပှဲၤက့ၤတဲဆၢဒၣ်န့ၣ် ခီပညီန့ၣ် တၢ်ကျါန့ၣ်န့ၣ် တမ့ၢ်တၢ်သီလၢ ပ KNU ကီၢ်သူလ့ၤအဂီၢ်ဘၣ်, မ့ၢ်ဒၣ်တၢ်လီၢ်လံၤလီၤ. ဒီးတၢ်ရဲၣ်တၢ်ကျဲၤတၢ်ကတိၤသ့ၣ်တဖၣ်န့ၣ် တမ့ၢ်လၢအတဲဝဲဒ်န့ၣ် ခီပညီတဲဝဲခဲအံၤမး တဲလၢပျၢၤပျၢၤလီၤ. ဘၣ်ဆၣ်န့ၣ်တမ့ၢ်တၢ်သီဘၣ်. အဃိသတးန့ၣ် တလိၣ်လၢပပျံၤဘၣ်, တလိၣ်လၢ အဝဲန့ၣ်ပဆိကမိၣ်ဘၣ်, နာ်က့န့ၣ် ပတဘၣ်ဆိကမိၣ်ဆံးစ့ၢ်ကီးဘၣ်, ဒီးပတဘၣ်ဆိကမိၣ်ဒိၣ်စ့ၢ်ကီးဘၣ်န့ၣ်လီၤ. ဒီးဆူမဲာ်ညါတထံၣ်န့ၣ် ဒ်သိးလၢအဝဲန့ၣ်န့ၣ် အ KNPP အတွင်းရေးမှူး ပှၤကတိၤတၢ်ပၢနၢ်န့ၣ် တဲစ့ၢ်ကီးလၢလီၤ. တၢ်တဲဝဲန့ၣ်န့ၣ် တဲဝဲဒၣ်ဖးယံာ်လံ, ဒီးခီပညီန့ၣ် မၤဝဲန့ၣ် တတုၤအီၤထီၣ်ဘးဘၣ်. အဝဲန့ၣ်တခါ ဒီးဆူမဲာ်ညါတခါန့ၣ် ပှၤသံကွၢ်ကီးလၢ မ့မ့ၢ်တၢ်မုာ်တၢ်ခုၣ်တခီမး နကဆိကမိၣ်လဲၣ်. တၢ်မုာ်တၢ်ခုၣ်တခီန့ၣ် ကမ့ၢ်ဒၣ်ဝဲပကတဲလဲၣ် အဝဲတဲဒၣ်လၢ မ့ၢ်အီၤလဲၣ်န့ၣ် ခီပညီ ဟးဆိကမိၣ်မှံဒၣ်လၢအခဲအံၤသးတသ့အီၤမးနီၤ. တၢ်မုာ်တၢ်ခုၣ်န့ၣ် ဖဲလၢပှၤမၤ NCA အဆၢကတီၢ်မးန့ၣ် တၢ်မုာ်တၢ်ခုၣ် အိၣ်ထီၣ်ဝဲတသ့ဘၣ်ဒီး အဝဲန့ၣ်န့ၣ် ပာ်ဃုာ်ဒီးထံဂုၤကီၢ်ဂၤ ဒီးဖဲန့ၣ်အခါ ပယီၤတထီၣ်သ့တၢ်စိတၢ်ကမီၤလၢၤဘၣ်. ပာ်ဃုာ်ဝဲတသ့ဘၣ် အဃိသတးန့ၣ်န့ၣ် မ့မ့ၢ်ခဲအံၤဘျီန့ၣ် တကဲထီၣ်ဘၣ်. အဃိသတးန့ၣ် လၢပအိၣ်တဂၤစ့ၢ်ကီးန့ၣ် တဲဝဲဒၣ်လၢ အဝဲန့ၣ်န့ၣ် မ့မ့ၢ်ခဲအံၤန့ၣ် ဒ်သိးပယီၤတဲတၢ်သ့ၣ်တဖၣ်န့ၣ် မ့ၢ်ဒၣ်လၢအဝဲန့ၣ် တဲပျံၤတဲဖုးကလုာ်ဒူၣ်ဖိ တဲလီၤစၢ်ဝဲအသိၣ်သးန့ၣ်လီၤ. အဝဲသ့ၣ်တဖၣ်ဒီး က့ၤတဲကဆၢက့ၤဝဲပျၢ်ပျၢ်သးသးလၢ တၢ်ကျါန့ၣ်မ့ၢ်ဒၣ်တၢ်လီၢ်လံၤလီၤမး တမ့ၢ်တၢ်သီဘၣ်. ခီပညီန့ၣ် စးထီၣ်လၢ 1963 မ့ၢ်ဂ့ၤ တဆီတဆီတဆီဆီန့ၣ် အတၢ်မၤအိၣ်ဒီးမၤဝဲန့ၣ်န့ၣ် အတၢ်တဲအိၣ်ဒၣ်တဲဝဲဒၣ်ဒ်န့ၣ်လီၤ. အဝဲန့ၣ်မ့ၢ်တၢ်တခါလၢပအဲၣ်ဒိးတဲပျၢ်က့ၤဝဲဒၣ် ခီပညီန့ၣ် တမ့ၢ်လၢဟ့ၣ်အရှုဒီး ကန့ၣ်ဘၣ်မးနီၤ. အဃိသတးန့ၣ် ပှၤမၤတၢ်တ့ၢ်တ့ၢ်ဖျုဖျုလၢတၢ်တဂၤလၢလီၢ်ကျဲသနၢၣ်ဒၣ်ဝဲန့ၣ်လီၤ. တၢ်လၢပအဲၣ်ဒိးတဲအီၤန့ၣ် အဝဲခံခါတခါ အဝဲတခါမ့ၢ်နီၤ, ဒီးလၢလီၢ်ခံကတၢၢ်တခါန့ၣ် တၢ်လၢယအဲၣ်ဒိးတဲအါထီၣ်က့ၤအီၤတခီန့ၣ် ပထံၣ်ဘၣ်လၢပယီၤသုးသ့ၣ်တဖၣ် သူဝဲဒၣ်တၢ်စုကဝဲၤ, သူဝဲဒၣ်တၢ်ပီးတၢ်လီ, သူဝဲဒၣ်တၢ် ပကတဲတၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်အံၤန့ၣ် နသူဝဲလၢဒံၣ်ခိၣ် သူဝဲဒၣ်ကမၣ်ချၢ သူဝဲဒၣ်လၢ အဝဲန့ၣ် ဆါလၢာ်ဆါလ့ ဆါဝဲဒၣ်သ့ၣ် ဆါဝဲဒၣ်ဝၣ် ထုးထီၣ်ရ့ၣ်နီၣ်သ့ၣ်တဖၣ်လီၤ. အဃိသတးန့ၣ် ပှၤဒုးတၢ်သ့ၣ်တဖၣ်န့ၣ် အိၣ်ဒၣ်အဒံၣ်အကမၣ်ကိးဖုဒဲးလီၤ. ဘၣ်ဆၣ်ဒီး ပဝဲလၢကလုာ်ဒူၣ်ဖိသ့ၣ်တဖၣ်မ့ၢ်ဂ့ၤ, PDF သ့ၣ်တဖၣ်မ့ၢ်ဂ့ၤ, KNU သ့ၣ်တဖၣ်မ့ၢ်ဂ့ၤ, ဒ်သိးပဒုးတၢ်ဒီး ပဒိၣ်တဖုလၢအအိၣ်ဒီးအတၢ်စုကဝဲၤန့ၣ် ကန့ၢ်ကသ့အဂီၢ် ဒီးပကဘၣ်မၤထီၣ်ပကမၣ်လီၤ. နပကမၤထီၣ်ကမၣ်လၢကျဲဒ်လဲၣ်, ပကဃုကျဲဒ်လဲၣ်န့ၣ် အဝဲမူဒါအိၣ်စ့ၢ်ကီးလၢ ပှၤတီခိၣ်ရိၣ်မဲသ့ၣ်တဖၣ်အစုပူၤလီၤ. ပှၤလၢအစ့အိၣ်န့ၣ် အကမၣ်အိၣ်လီၤ. ပှၤလၢအကမၣ်တအိၣ်ဘၣ်န့ၣ် မ့ၢ်ပှၤလၢအစ့တအိၣ်ဘၣ်လီၤ. အဃိသတးန့ၣ်န့ၣ် နဒုးထံဒုးကီၢ်နၤန့ၣ် နကမၣ်ဘၣ်ထီၣ်လီၤ. နကမၣ်မ့ၢ်တထီၣ်န့ၣ် နစ့ဒုး ခီပညီနကမၣ်မ့ၢ်တထီၣ်ဒီး ပကတဲလၢ နဒုးအတသ့ဘၣ်န့ၣ်နီၤ. အဝဲန့ၣ်တခါ ဆူမဲာ်ညါထံၣ်န့ၣ် တၢ်လၢယအဲၣ်ဒိးတဲကတၢၢ်တိတခါန့ၣ် တၢ်မနုၤလဲၣ်န့ၣ် ပကွၢ်က့ၤလၢသ့ၣ်ဘီဘိလ့က့ၣ်ကိၣ်အတၢ်ဒုး ဒီးအဝဲန့ၣ်န့ၣ် တၢ်လီၢ်ဖဲတကဝီၤန့ၣ် တၢ်ဝဲန့ၣ်န့ၣ် တမ့ၢ်ကီၢ်ပယီၤတၢ်ဒုးတတုၤလၢ ခီပညီကီၢ်ပယီၤတၢ်ဒုး တမ့ၢ်ဘၣ်န့ၣ် ကလုာ်ဒူၣ်ဖိအတၢ်ဒုးဒီးပယီၤမီၤစိရိၤအတၢ်ဒုးတမ့ၢ်ဘၣ်. တၢ်ဝဲန့ၣ် တုၤလံလၢအဝဲန့ၣ် ဟီၣ်ခိၣ်ဒီဖျၢၣ်ထံရူၢ်ကီၢ်သဲးလံ. အဝဲန့ၣ်န့ၣ် ဘၣ်မနုၤဃိလၢ ဒ်သိးပကတဲတၢ်မၤလ့လ့လၢဟဲထီၣ်လၢ အဝဲသ့ၣ်ဘီဘိမ့ၢ်ဂ့ၤ ဒီးအဝဲလ့က့ၣ်ကိၣ်မ့ၢ်ဂ့ၤ တၢ်သ့ၣ်တဖၣ်န့ၣ် ဘၣ်မနုၤဃိတိၢ်သံသးအါအါဂီၢ်ဂီၢ်လဲၣ်န့ၣ် ခီဖျိလၢတရူးအိၣ်လၢအလီၢ်ခံ တၢ်လီၢ်သ့ၣ်တဖၣ်န့ၣ် ဒ်သိးအဝဲပှၤမုၢ်နုာ်ဖိသ့ၣ်တဖၣ် သုတဟဲအိၣ်လၢၤတဂ့ၤအဂီၢ်န့ၣ် ဒ်သိးဖုၣ်ခီၣ်သ့ၣ်တဖၣ် သုတနုာ်လီၤအဂီၢ်န့ၣ် ဘၣ်ဆီၣ်ဖျိကွံာ်ဝဲဒၣ်. ဘၣ်မနုၤလဲၣ်ဆိုန့ၣ် investment ဒ်သိးအဝဲလ့က့ၣ်ကိၣ်န့ၣ် မ့ၢ်ဒၣ်ဝဲ ဖုၣ်ခီၣ်လီၤမး. အဃိသတးန့ၣ် အဝဲကဘၣ်မၤတ့ၢ်တ့ၢ်ဖျုးဖျုးလီၤ. တၢ်သ့ၣ်တဖၣ်န့ၣ် အဃိသတးန့ၣ်န့ၣ် မ့ၢ်တၢ်တခါလၢ အဝဲပကတဲလဲၣ် တမ့ၢ်လၢကလုာ်ဒူၣ်ဖိဒီး မ့ၢ်ဟီၣ်ခိၣ်ဒီဖျၢၣ်ထံရူၢ်ကီၢ်သဲးအတၢ်ဒုးလံန့ၣ်လီၤန့ၣ် ပတဲသ့လီၤ. လၢတၢ်ဂ့ၢ်ဒ်န့ၣ်အဃိသတးန့ၣ်န့ၣ် မ့ၢ်ပခိၣ်ပနၢ်ကဆိကမိၣ်ဒ်လဲၣ် ပှၤဖီၣ်တၢ်စုကဝဲၤကဆိကမိၣ်ဒ်လဲၣ်န့ၣ် မ့ၢ်ပှၤကိးတဖၣ်န့ၣ် ကိးဂၤဒဲးအမူဒါလီၤ. အဃိသတးန့ၣ် တၢ်လၢယအဲၣ်ဒိးတဲဂီၤလၢအဖုၣ်ကတၢၢ်န့ၣ် ကဲ မဲာ်ခါထၣ် သုတက့ၤလီၤလၢဒုၣ်ဒါစုပူၤန့ၣ် ပမူပဒါအိၣ်ဒ်လဲၣ်. မဲာ်ခါထၣ် သုတတုၤကဒါက့ၤလၢဒုၣ်ဒါစုပူၤန့ၣ် ပကမၤဒ်လဲၣ်. မဲာ်ခါထၣ် သုတတုၤက့ၤလၢဒုၣ်ဒါအလီၢ်အသီတဘျီ ပကပာ်လုၢ်ပာ်ပှ့ၤပှၤလၢအဟ့ၣ်လီၤတ့ၢ်အသးသ့ၣ်တဖၣ်အဂီၢ်န့ၣ် ပကမၤဒ်လဲၣ်န့ၣ် နးနးပှၤပှၤ ပုၢ်ဝဲၢ်နီၢ်ကၠီကိးဂၤဒဲးအမူဒါလီၤ. ပကမၤဒ်လဲၣ်န့ၣ် ကနၣ်သးဝးခဲမုၢ်ဆ့ၣ်တအိၣ်သး ဒီးကဟဲထီၣ်ဝဲဒၣ်တဆီတဆီလီၤ. မ့ၢ်တၢ်ကစီၣ်တခါလၢအကိၢ်ကိၢ်လၢၤလၢၤလီၤ. တၢ်ဘျုး.